ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုးတၢတပတီၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ်သုးက့ဃုတကပၤလၢဝီၢ်ရီကီၢ်ဆၣ်မ့ၢ်နီၤ. ဖဲန့ၣ်ပသ့ၣ်ညါဝီၤကီၤလၤဝါရံကီၢ်ဆၣ်စ့ၢ်ကီး ဒီးပသ့ၣ်ညါဝဲဒၣ်လၢ အဝဲသုးမီၤစိရိၤဟးတၢၤလီၤဝဲဒၣ် drone မ့ၣ်ပိၢ်လၢသဝီပူၤအဃိန့ၣ် ဘၣ်သံဝဲဒၣ်ကမျၢၢ်အမူပှၢ်တဂၤ ဒီးသဝီဂၤတဖျၢၣ်န့ၣ် ဘၣ်ဒိဝဲတဂၤ. ဒီးတၢ်ကစီၣ်ခံဂၤတခါန့ၣ် မ့ၢ်ဝဲဒၣ်ခဲခဲအံၤန့ၣ်နီၤ, ကၠီၣ်တဲၣ်အကီၢ်ခိၣ်န့ၣ် အဝဲဟ့ၣ်လီၤတၢ်ကလုၢ်လၢကမၤဃံးထီၣ်ဝဲဒၣ်ပှၤလၢဟဲဃ့ၢ်နုာ်လီၤဆူကီၢ်ကၠီၣ်တဲၣ်ပူၤသ့ၣ်တဖၣ် လၢတအိၣ်ဒီးလံာ်အုၣ်သးဘၣ်မ့ၢ်နီၤ, ခီပညီလၢဟဲနုာ်လီၤဃုာ်သ့ၣ်တဖၣ်န့ၣ် တၢ်ကစးထီၣ်ဟံးထီၣ်ဝဲအဂ့ၢ်အဝီ တၢ်ဂ့ၢ်တၢ်ကျိၤတခါ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ် အဝဲတမ့ၢ်တၢ်ကစီၣ်ဘၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် ဒီပုၢ်ဒီဝဲၢ်အါဂၤသံကွၢ်ယၤလၢဘၣ်ထွဲဘၣ်ဃးဝဲဒၣ်လၢ BGF အတၢ်ကပျိးလဲက့ၤသးဆူ KNA ဒီးပှၤအါဂၤသံကွၢ်လီၤမ့ၢ်နီၤ. တၢ်ဂ့ၢ်တခါအံၤဒ်န့ၣ် ယတထံၣ်လၢတၢ်ကစီၣ်ဟးထီၣ်ဒိၣ်ဒိၣ်မုၢ်မုၢ်ဒံးဘၣ်, သနာ်က့န့ၣ် ဟးထီၣ်လၢကလံၤကျါ ဒီးပှၤဟဲသံကွၢ်ယၤအါမးမ့ၢ်နီၤ. ဒီး KNA အံၤဒ်န့ၣ် အဝဲခီပညီန့ၣ် ဟံးန့ၢ်ဝဲ ခီပညီလၢအပူၤကွံာ်န့ၣ် ကဲဒၣ် Burma Guard Force မ့ၢ်ယကဆီတလဲက့ၤအသးလၢ Karen National Army ဒီးအဝဲဃုထီၣ်ဒ်န့ၣ် သနာ်က့ဒီး KNA န့ၣ် ယဲယသ့ၣ်ညါထွဲအီၤဒ်န့ၣ် အအိၣ်ခံ အအိၣ်တ့ၢ်ဘၣ်လၢပှၤကညီတၢ်စိတဲစိပူၤန့ၣ် မ့ၢ်ကရၢဆိကတၢၢ်တခါစ့ၢ်ကီးလံမ့ၢ်နီၤ. သနာ်က့ခဲတခါဒ်န့ၣ် အဝဲကဟံးဝဲအခီပညီလၢအဝဲကညီဒီကလုာ်သုးမုၢ်ဒိၣ်စ့ၢ်ကီး, ဘၣ်ဆၣ်သနာ်က့န့ၣ် အဝဲတၢ်ရဲၣ်တၢ်ကျဲၤဟီဒ်န့ၣ် ဟဲသးဒ်လဲၣ် လဲၤသးဒ်လဲၣ်အီၤဒ်န့ၣ် ယတသ့ၣ်ညါထွဲစ့ၢ်ကီးဘၣ်. ဒီးတၢ်ကစီၣ်ဒ်န့ၣ် အဝဲတဟးထီၣ်နီတမံၤဒံးဘၣ်အဃိန့ၣ်ဒီး အဝဲယဆိကမိၣ်ဒီး ဘၣ်ဆၣ်သနာ်က့ဒီပုၢ်ဒီဝဲၢ်န့ၣ် လၢတၢ်တသီခံသီန့ၣ် အါတက့ၢ်သံကွၢ်ယၤတၢ်ဂ့ၢ်တခါန့ၣ်မ့ၢ်နီၤ. သနာ်က့န့ၣ် လၢတချုးလၢယကလဲၤဝဲလၢတၢ်ဂ့ၢ်ဘၣ်ဒီး ယကဒုးသ့ၣ်ညါဆိပာ်စၢၤဒီပုၢ်ဒီဝဲၢ်လၢ ဘၣ်ထွဲဘၣ်ဃးလၢ KNA လၢအအိၣ်ဘၣ်ဝဲဒၣ်လၢ ပှၤကညီ တၢ်ကရၢကရိအကျါန့ၣ် မ့ၢ် KNA လၢအဆိကတၢၢ်တဖုန့ၣ် တၢ်ဂ့ၢ်တၢ်ကျိၤ မ့ၢ်ဝံၤဒီးပကတဲပဲာ်ထံနီၤဖးက့ၤလၢဘၣ်ဃးဝဲဒၣ်လၢ အဝဲဒၣ် BGF အတၢ်ပျိးလဲသးတၢ်ဂ့ၢ်တဆံးတက့ၢ်လီၤမ့ၢ်နီၤ. အဝဲန့ၣ် okay ပကလဲၤဝဲဆိဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် ဝဲဒၣ်ဒ်အံၤ အဝဲဘၣ်တၢ်ကွဲးလီၤဝဲဒၣ်တၢ်ကစီၣ်န့ၣ် ဟဲဝဲဒၣ်လၢသုးက့ဃုလိၤလိၤလီၤ လၢသုးရ့ၣ် 19 တပၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဒူပျၢ်ယၤကီၢ်ရ့ၣ် ဝီၢ်ရီကီၢ်ဆၣ်နီၤ ဒီးပသ့ၣ်ညါဝဲဒၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤဖဲလါ February 16 သီ 2024 အနံၤ ဟါလီၤခီ 5 နၣ်ရံၣ် ဂီၤခီ 5 နၣ်ရံၣ် မံးနံး 30 အဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢ အဝဲ ပကကိးဝဲဒၣ်လၢ အိၣ်ဆီလီၤအသးလၢကိးဝဲဒၣ်လၢ ဝဲၢ်ကလံၤနီၤ ဝဲၢ်ကလံၤတပၤမ့ၢ်နီၤ ကိးဒၣ်လၢဝဲၢ်ကလံၤတပၤ လၢအမ့ၢ်ဝဲဒၣ်သုးမီၤစိရိၤ ကျိဖးဒိၣ်အသုးရ့ၣ်လၢအမ့ၢ်ဝဲဒၣ်အမၠီၣ်တၢ်နီၤ အဝဲ 315 အသုးရ့ၣ်အံၤန့ၣ် တဲဝဲဒၣ် အဝဲသ့ၣ်ဟး အဝဲဟးနီထီၣ်ဝဲ drone နီၤ နီဝဲ drone ဒီးဟးတၢၤလီၤဝဲမ့ၣ်ပိၢ်ဒီး တၢၤလီၤဝဲမ့ၣ်ပိၢ်သ့ၣ်တဖၣ်လၢသဝီပူၤအဃိနီၤ လဲၤတၢၤလီၤဝဲမ့ၣ်ပိၢ်လၢကိးဒၣ် လိၣ်ရှါနီၤ လိၣ်ရှါသဝီပူၤအဃိ ဘၣ်သံဝဲဒၣ်သဝီဖိလၢအမံၤမ့ၢ်ဝဲဒၣ်နီၢ်ကီၢ်ကီၢ်မ့ၢ်နီၤ နီၢ်ကီၢ်ကီၢ်နီၤ နီၢ်ကီၢ်ကီၢ်အမံၤ နီၢ်ကီၢ်ကီၢ်န့ၣ်နီၤ ဘၣ်ဝဲဒၣ်ဒီး drone အက့ဖဲအခိၣ်သၣ်ဃံနီၤ အသးနံၣ်အိၣ်ဝဲဒၣ် 53 နံၣ်နီၤ ခီဖျိလၢတၢ်တၢၤလီၤဝဲ drone မ့ၣ်ပိၢ်ဒီးမ့ၣ်ပိၢ်က့ဖျိးဘၣ်ခိၣ်သၣ်ဃံအဃိသံဝဲဒၣ်န့ၣ်လီၤ. ဒီးတနံၤဃီဖဲန့ၣ်စ့ၢ်ကီးလီၤ ဖဲလါ February 16 သီ 2024 အနံၤန့ၣ်နီၤ ကဘၣ်ကဒီးတၢ်ဆၢကတီၢ်လၢဂီၤခီ 7 နၣ်ရံၣ်တခီဆၢကတီၢ် တၢ်ကဲထီၣ်သးလၢအပူၤကွံာ်န့ၣ် ဖဲန့ၣ်လၢ 5 နၣ်ရံၣ်တခီ အခဲလၢဂီၤခီ 7 နၣ်ရံၣ်တခီဆၢကတီၢ်န့ၣ်နီၤ သုးမီၤစိရိၤ လၢမုၢ်ကီၢ်တဖုန့ၣ်လီၤ လၢအမ့ၢ်ဝဲအကျိဖးဒိၣ်သုးရ့ၣ် 315 အသုးရ့ၣ်လဲၤတၢၤလီၤကဒါဒီး drone အမ့ၣ်ပိၢ်နီၤ လဲၤတၢၤလီၤဒါဝဲ drone အမ့ၣ်ပိၢ်လၢ ကိးဒၣ်လၢအဝဲဒၣ်စံပျၣ်သဝီဖဲန့ၣ် လၢစံပျၣ်သဝီအဃိ မ့ၣ်ပိၢ်လီၤတဲာ်ပိၢ်ဖးဝဲလၢ အဝဲသဝီဖိလၢအမ့ၢ်ဝဲဒၣ်နီၢ်စၢ်ဘ့ ကိးဒၣ်မ့ၢ်နီၤ sorry အမံၤကွဲးဒ်န့ၣ်မ့ၢ် နီၢ်စၢ်ဘ့နီၤ အ rubber ကျိာ်ပူၤ ဒီးအသဲးကျိာ်ပူၤအဃိ တဲဝဲဒၣ်မ့ၢ်နီၤ အဝဲဒၣ် မ့မ့ၢ်လၢနီၢ်စၢ်ဘ့ကစၢ်န့ၣ် ဘၣ်ဒိဝဲဒီးအဝဲဒၣ်ကျိဖးဒိၣ်မ့ၣ်ပိၢ်က့တဆံးတက့ၢ်လီၤ. အဝဲတၢ်ဘၣ်ယိၣ်တအိၣ်ဘၣ် ဘၣ်ဆၣ်သနာ်က့ အ rubber ကျိာ်ဒီးအသဲးကျိာ်န့ၣ်နီၤ မ့မ့ၢ်လၢအသဲးထူၣ်န့ၣ် ဟးဂီၤဝဲဒၣ် 68 ထူၣ်, ဒီးမ့မ့ၢ်လၢအသဲး ဝဲဒၣ် rubber ထူၣ်ဒီး ဟးဂီၤဝဲဒၣ် 56 ထူၣ်န့ၣ်လီၤ. ဒီးသုးမီၤစိရိၤတဖၣ်အံၤန့ၣ် တၢ်လီၢ်ဟီၣ်ကဝီၤလၢအမ့ၢ်ဝဲကမျၢၢ်အိၣ်ဆိးတၢ်ဒုးတၢ်ယၤတအိၣ်ဘၣ် တကဲထီၣ်ဘၣ်အလီၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်တိာ်လိၤလိၤ ဟးတၢၤလီၤဝဲ drone မ့ၣ်ပိၢ် ဒီးဟးကွံာ်လီၤဝဲဒၣ်ကျိဖးဒိၣ်မ့ၣ်ပိၢ်သ့ၣ်တဖၣ် ဟဲခးတၢ်လၢကဘီယူၤ ဒီးခးကျိဖးဒိၣ်သ့ၣ်တဖၣ်လၢ ကမျၢၢ်တၢ်အိၣ်တၢ်ဆိးအလီၢ်အကျဲထီဘိတဘိယူၢ်ဃီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ် 6 သုးရ့ၣ် 16 အတၢ်ပာ်ဖျါဝဲတၢ်ကစီၣ်န့ၣ်လီၤ. ဒီးပမ့ၢ်ကွၢ်လၢ ပှၤသူၣ်က့သးပှၢ်ဒိလုၢ်ထါလၢညါမ့ၢ်နီၤ, တၢ်လၢကီၢ်လါဒီတဘ့ၣ်ပူၤန့ၣ် တဲဝဲဒၣ် သဲးသၣ်န့ၣ် အဝံၣ်ကတၢၢ်န့ၣ် ဟဲဝဲဒၣ်လၢ အဝဲဒၣ် သုးက့ 6 ဟီၣ်ကဝီၤလီၤမ့ၢ်နီၤ. ယံၤဟီၣ်ကဝီၤ သုးက့ဃုဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ မ့ၢ်သဲးတၢ်န့ၣ်ဝံၣ်ကတၢၢ်လီၤတဲဝဲ, ထံလၢအဝံၣ်ကတၢၢ်န့ၣ် ထံပသ့ၣ်ကျိ ချံၣ်ဒီးယွၤတဲဝဲဒၣ်မ့ၢ် ပသ့ၣ်ကျိမ့ၢ်နီၤ, ဒီးမ့မ့ၢ်လၢလးဖးန့ၣ် အဝံၣ်ဝဲဒၣ်လၢသုးက့ခံလၢသးဒီတကပၤ ဒီးအဝဲန့ၣ်မ့ၢ်ဝဲတဘျုးလၢ်သ့ၣ်တဖၣ်ဒီး ဝံၣ်ဒိၣ်မးလၢန့ၣ်တဲဝဲဒ်န့ၣ်မ့ၢ်နီၤ, တၢ်ဃံတၢ်လၤတခီန့ၣ် ဂ့ၤဒိၣ်ဝဲဒၣ်လၢကွဲၢ်ကဘီဟီၣ်ကဝီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကညီတၢ်ဒိဒုၣ်ဒိထါမ့ၢ်နီၤ, အဝဲသဲးထူၣ်န့ၣ် ဆိကမိၣ်သဲးထူၣ်ဟးဂီၤအထူၣ်ပှဲၤပှဲၤန့ၣ်နီၤ, အဝဲဒီး Robert ထူၣ်န့ၣ် လၢကမျၢၢ်တဂၤအတၢ်လုၢ်အီၣ်လုၢ်အီသးသမူန့ၣ် တနံၣ်တနံၣ်န့ၣ် တၢ်ကဲဘျုးဖးဒိၣ်ညါမ့ၢ်နီၤ, တနာ်က့ မီၤစိရိၤဟးတၢၤလီၤတၢ်ယဲဒီးနီၤ, တၢ်သဲးတခိၣ်တခိၣ်န့ၣ် ကဒိၣ်ထီၣ် ကသၣ်ထီၣ်ကဖီထီၣ်န့ၣ် နဘၣ်ခိးပှၤတၢ်ဃဲး Robert နာ်က့သ့ၣ်ဂ့ၤ လၢနကကွၢ်န့ၢ်အထုးန့ၣ် ကဘၣ်မ့ၢ်လၢ အဒိၣ်န့ၢ် ကနဲသိးဝဲဒၣ်ကံၣ်ဒုၣ်မ့တမ့ၢ်ဒီး အဒိၣ်န့ၢ်ခီၣ်ဒုၣ်တၢ်တဆံးတက့ၢ်မး နကွၢ်ကန့ၢ်လီၤမ့ၢ်နီၤ. အဃိတၢ်န့ၣ် ကသူၣ်ထီၣ်သးတခိၣ်ဒီးတခိၣ်န့ၣ် တ့ၢ်တၢ်လၢအနံၣ်ညါ လၢတဖျါမဲာ်ပူၤကဲထီၣ်သးဒ်အံၤဟီဒီး ကမျၢၢ်သ့ၣ်တဖၣ်ဒီး တၢ်ဖှီၣ်တၢ်နးအိၣ်ထီၣ်စ့ၢ်ကီးလီၤမ့ၢ်နီၤ, လၢတၢ်ကဃုဝဲမုၢ်ကျိၤဝဲၤကွာ် တၢ်လုၢ်အီၣ်သးသမူခါဆူညါကျဲဒီး တၢ်ကီတၢ်ခဲအိၣ်ထီၣ် တၢ်လၢပှၤဟီၣ်ခိၣ်ဖိတဂၤန့ၣ် အတၢ်အိၣ်မူန့ၣ် တၢ်ထံၣ်န့ၣ်မ့ၢ်ဝဲဒၣ်တၢ်အီၣ်တၢ်အီ တၢ်ကူတၢ်သိး တၢ်အိၣ်တၢ်ဆိးမ့ၢ်ဧါ. အဃိတၢ်န့ၣ် အဝဲန့ၣ်ဂ့ၢ်ခီၣ်ထံးလၢဟီၣ်ခိၣ်ဖိတဂၤလီၤ. တၢ်သၢခါန့ၣ် မ့ၢ်တအိၣ်ဘၣ်န့ၣ် နကသူၣ်ထီၣ်နတၢ်အိၣ်မူခါဆူညါန့ၣ် မ့ၢ်တၢ်ကီမ့ၢ်နီၤ, တၢ်ဖံးတၢ်မၤသ့ၣ်တဖၣ်ခဲဝဲတပတီၢ်တပတီၢ်ဒ်န့ၣ်မ့ၢ်နီၤ. အိၣ်ခ့ ဒ်လဲၣ်ဒ်လဲၣ်ဒီး ပကလဲၤဝဲဒၣ်တၢ်ကစီၣ်လၢ ခံဂၤတခါ, တၢ်ကစီၣ်ခံဂၤတခါဒ်န့ၣ် အဝဲဒၣ်ကၠီၣ်တဲၣ်အကိတိာ်ခိၣ်ကျၢၢ်န့ၣ် အဝဲမၤဃံးထီၣ်ဝဲဒၣ်ပှၤကီၢ်ပယီၤဖိမ့ၢ်နီၤ, ခီပညီန့ၣ် ပှၤလၢဃ့ၢ်နုာ်လီၤသ့ၣ်တဖၣ်န့ၣ် တၢ်ကီတၢ်ခဲအိၣ်ထီၣ်လၢအဝဲသ့ၣ် အဝဲဟ့ၣ်လီၤဝဲတၢ်ကလုၢ်, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဘၣ်တၢ်ဘိးဘၣ်ရၤလီၤလၢတၢ်ကစီၣ်ဝဲၤကျိၤသန့အဂၤသ့ၣ်တဖၣ်အါတ့ၢ်အါဂၤလံ, ဒီးတၢ်ဂ့ၢ်သ့ၣ်တဖၣ်ဒီးမ့ၢ်တၢ်ဟ့ၣ်ပလီၢ်စ့ၢ်ကီး ဒီပုၢ်ဒီဝဲၢ်လၢလဲၤသုးလီၢ်သုးကျဲ လဲၤဃုဖံးဃုမၤလၢကီၢ်ကၠီၣ်တဲၣ်တဖၣ်အဂီၢ်ဒီး ကမ့ၢ်ဝဲတၢ်ကဲဘျုးကဲဖှိၣ်စ့ၢ်ကီးမ့ၢ်နီၤ. အဝဲအဲၣ်ဒိးတဲဒ်န့ၣ် ကၠီၣ်တဲၣ်ကိတိာ်ခိၣ်ကျၢၢ် ထုးထီၣ်ပာ်ဖျါဝဲဒၣ်လၢ ပှၤကီၢ်ပယီၤဖိလၢအဟဲနုာ်လီၤ အဟဲနုာ်လီၤလၢကီၢ်ကၠီၣ်တဲၣ်အကီၢ် တဘၣ်ဘျီးဘၣ်ဒါတဖၣ်န့ၣ် တၢ်ကစးထီၣ်ဟံးန့ၢ်အီၤဂ့ၢ်ဝီ ကၠီၣ်တဲၣ်ကီၢ်ပူၤ ပှၤကီၢ်ပယီၤဖိလၢ အဟဲနုာ်လီၤတဘၣ်ဘျီးဘၣ်ဒါတဖၣ် ဒ်ကၠီၣ်တဲၣ်တၢ်သိၣ်တၢ်သီအိၣ်ဝဲအသိး တၢ်ကဟံးန့ၢ်အဝဲသ့ၣ်ဂ့ၢ်ဝီတုၤလီၤတီၤလီၤန့ၣ် ကၠီၣ်တဲၣ်ကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် စရံထါ ကိးနၤမ့ၢ်နီၤ, စရံထါ စရံထါတဂၤန့ၣ်မ့ၢ်နီၤ, ယကိးမံၤတလီၤယဲဘၣ်လၢယိၤကျိာ်မ့ၢ်နီၤ, စရံထါနီၤ တဲဖျါထီၣ်ဝဲဒၣ်န့ၣ်လီၤ. ခီပညီန့ၣ် ခိၣ်ကျၢၢ် ကီၢ်ခိၣ်န့ၣ်မ့ၢ်နီၤ ကီၢ်ပယီၤပူၤသုးမီၤစိရိၤနီၤ တဖၣ် ဘိးဘၣ်ရၤလီၤတ့ၢ်ဝဲလၢ ဆူမဲာ်ညါ လါလၢကဟဲလၢအမ့ၢ်ဝဲဒၣ်လါအ့ဖြ့ၣ်န့ၣ် ပှၤသးစၢ်သ့ၣ်တဖၣ်ကဘၣ်နုာ်လီၤကဲသုးအဃိ ကဘၣ်နုာ်လီၤကဲသုး ကဘၣ်နုာ်လီၤဟံးမူဒါလၢသုးပူၤအဃိသတးဒီး တၢ်ဂ့ၢ်အံၤအဖီခိၣ် ပှၤကီၢ်ပယီၤဖိသးစၢ်မုၣ်ခွါတဖၣ် ကဟဲနုာ်လီၤအိၣ်ဆိးကဒုဝဲလၢကီၢ်ကၠီၣ်တဲၣ် အဝဲ အဂီၢ် ဒီးကစိာ်ဃီၤဝဲဒၣ်လံာ်ခီကီၢ်လၢအမ့ၢ်ဝဲဒၣ် visa နီၤ, ဒီး visa အါအါဂီၢ်ဂီၢ် အါအါဂီၢ်ဂီၢ်န့ၣ်အခါနီၤ, ပှၤစိာ်ထီၣ်ဝဲဒၣ်အါအါဂီၢ်ဂီၢ်အဆၢကတီၢ်ခါန့ၣ် ကၠီၣ်တဲၣ်ကီၢ်ခိၣ်တဂၤအံၤ မၤထီၣ်အသးဒ်အံၤလီၤ တဲဝဲဒၣ်မ့ၢ်နီၤ. လၢကီၢ်ကၠီၣ်တဲၣ်ပူၤ ပှၤကီၢ်ပယီၤဖိလၢအဟဲနုာ်လီၤဘၣ်ဘျီးဘၣ်ဒါတဖၣ်န့ၣ် တဲဝဲဒၣ် တၢ်ကတူၢ်လိာ်ခီၣ်ဆၢဝဲဒၣ်ဂ့ၤဂ့ၤလီၤ. ဘၣ်ဆၣ်သနာ်က့ မ့မ့ၢ်လၢအဟဲနုာ်လီၤတဘၣ်ဘျီးဘၣ်ဒါဘၣ်, ဟဲနုာ်လီၤဃုာ်ဟဲနုာ်လီၤဘျၣ်တဖၣ်ဒီး တၢ်ဖီၣ်မ့ၢ်ချုး တၢ်ကလိာ်ကွီၢ်အီၤဒ်တၢ်သိၣ်တၢ်သီအိၣ်ဝဲအသိးန့ၣ်လီၤ. အဝဲတဲဝဲဒၣ်န့ၣ်လီၤ ပတဲပာ်စၢၤလံန့ၣ်လီၤ တဲဝဲဒၣ်ဒ်န့ၣ်. ဘၣ်ဃးဒီးတၢ်ဂ့ၢ်အံၤ ကၠီၣ်တဲၣ်ကိတိာ်ခိၣ်ကျၢၢ် အိၣ်ဖှိၣ်တၢၣ်ပီၣ်သကိးဝဲဒီးအသုး ပှၤဟံးတၢ်ဘံၣ်တၢ်ဘၢကီၢ်ဆၢဟီၣ်ကဝီၤဒီးဝ့ၢ်ပူၤဝ့ၢ်ချၢသ့ၣ်တဖၣ်ခဲလၢာ်လံန့ၣ် ကၠီၣ်တဲၣ်ကိတိာ်ခိၣ်ကျၢၢ်လၢ Mr Sarita တဂၤအံၤ စရံတၢ် စရံထါ တဂၤအံၤစံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ပှၤကီၢ်ပယီၤဖိလၢအဟဲနုာ်လီၤသုးလီၢ်သုးကျဲ ဃုဖံးဃုမၤတ့ၢ်တဖၣ် တၢ်ဖံးတၢ်မၤတဖၣ်လၢကဘၣ် တူၢ်ဆူဝဲန့ၣ် ဘၣ်ယိၣ်ဘၣ်ဘှီထီၣ်တၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခီပညီန့ၣ် ပှၤလၢအနုာ်လီၤဃုာ်လၢ အဝဲယိၤကီၢ်ပူၤန့ၣ်အိၣ်ဒီဒူၣ်လံမ့ၢ်ဧါ, ပှၤလဲၤနုာ်လီၤဃုာ်န့ၣ်လၢ အဖံးတ့ၢ်မၤတ့ၢ်တၢ်သ့ၣ်တဖၣ်န့ၣ် ဒီးအဝဲသ့ၣ်တနီၤနီၤန့ၣ် လဲၤမၤန့ၢ်စါအိၣ် လဲၤမၤတနံၤအီၤနံၤနံၤအီၤသ့ၣ်တဖၣ်အိၣ်န့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီလၢကဘၣ်တူၢ်ဆူဝဲတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ဘၣ်ယိၣ်ဝဲစ့ၢ်ကီးလီၤ. ပယီၤ အဝဲ ဘၣ်ယိၣ်ဘၣ်ဘှီစ့ၢ်ကီးလီၤ တဲဝဲဒၣ်. ဘၣ်ဃးဒီးပှၤကီၢ်ပယီၤဖိအတၢ်ဟဲဃ့ၢ်အိၣ်လၢကီၢ်ကၠီၣ်တဲၣ်အပူၤန့ၣ် တဲဝဲဒၣ်မ့ၢ်နီၤ, အါတက့ၢ်မ့ၢ်ပှၤလၢ ကဘၣ်ကဲသုးအဃိ ဟဲဃ့ၢ်အိၣ်သဒၢအသးန့ၣ်လီၤ. ကၠီၣ်တဲၣ်ကိတိာ်ခိၣ်ကျၢၢ်စံးဝဲန့ၣ်လီၤ. ခီပညီန့ၣ် ပှၤလၢဟဲဃ့ၢ်နုာ်လီၤတဖၣ်န့ၣ် အါတက့ၢ်တဲဝဲဒၣ် ပှၤလၢဘၣ်သးစံၣ်သုး တဘၣ်သးကဲသုးဘၣ်သ့ၣ်တဖၣ်န့ၣ်လီၤ. အဝဲတဲဝဲဒ်န့ၣ်စ့ၢ်ကီးမ့ၢ်နီၤ, ကၠီၣ်တဲၣ် အကီၢ်ခိၣ်တဂၤကူတံလီၤမ့ၢ်နီၤ. ဆၢကတီၢ်ခဲအံၤနီၤ ကီၢ်ကၠီၣ်တဲၣ်ပူၤ ပှၤလၢဟဲဖံးဟဲမၤတၢ် တအိၣ်ဒီးအလံာ်အုၣ်သး, တအိၣ်ဒီးအလံာ်လဲၢ် လံာ်အုၣ်သး ခီပညီန့ၣ် work permit သ့ၣ်တဖၣ်မ့ၢ်နီၤ, ဒီးဖီၣ်မၤမ့ၢ်တအိၣ်ဘၣ်န့ၣ်နီၤ တဲဝဲဒၣ် အဝဲခဲအံၤန့ၣ် ပသ့ၣ်ညါဝဲဒၣ်လၢအတၢ်မၤန့ၣ် ဘၣ်တၢ်ပတုာ်ဝဲန့ၣ် အိၣ်ဝဲဒၣ် 1% လံ, ဒီးအဝဲတၢ်ဖံးတၢ်မၤသ့ၣ်တဖၣ်လၢကီၢ်ကၠီၣ်တဲၣ်အပူၤစ့ၢ်ကီးန့ၣ် တဲဝဲဒၣ် တၢ်မၤလၢ ခီပညီ ကဘၣ်လဲၤသးလၢအဂ့ၢ်အဝီဒီး ပှၤတဖံးတမၤဘၣ်သ့ၣ်တဖၣ်န့ၣ် တၢ်ဖံးတၢ်မၤအမျးကယၤ 10 န့ၣ် အလီၤစး အဝဲ အိၣ်ပတုာ်ကတၢၢ်ထီသး အဝဲဒၣ် တမျးကယၤဃၣ်ဃၣ်လံမ့ၢ်နီၤ. သထ့တဖၣ်န့ၣ် လိၣ်ဘၣ်ဝဲဒၣ်ပှၤလၢကဟဲမၤတၢ်ဒ်သိးပှၤထံဂုၤကီၢ်ဂၤ ခီပညီန့ၣ် အိမ်နီးချင်း နိုင်ငံ ပယီၤတဲကီၢ်လၢအအိၣ်ဘူးဒီးအီၤသ့ၣ်တဖၣ်န့ၣ် ခီပညီမ့ၢ်ငါဘၣ်ဝဲဒ်သိး ပှၤကီၢ်ပယီၤဖိမ့ၢ်ဂ့ၤ လါအိမ့ၢ်ဂ့ၤ ဒီးဝဲဒၣ် ဝံၣ်နါသ့ၣ်တဖၣ်န့ၣ် ငါဘၣ်ဝဲပှ့ၤဘၣ်ဒ်န့ၣ်မ့ၢ်နီၤ အဲၣ်ဒိးဝဲဒၣ်ပှၤသ့ၣ်တဖၣ်န့ၣ် ကဟဲမၤန့ၣ် တဲဝဲဒၣ်. ဘၣ်ဆၣ်သနာ်က့န့ၣ် တၢ်ဟ့ၣ်ပလီၢ်ဝဲဒၣ်သထ့တဖၣ်လၢပှၤလၢမ့ၢ်ဟဲစိာ်ထီၣ်ပတံထီၣ်တၢ်ဖံးတၢ်မၤ လၢသဲထံသ့ၣ်တဖၣ်တၢ်ဖံးတၢ်မၤ company ဒီးတၢ်သူၣ်ထီၣ်ဘှီထီၣ်တၢ်လီၢ်သ့ၣ်တဖၣ်န့ၣ်န့ၣ် အကဘၣ်သမံသမိးဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်အိၣ်ဒီးအလံာ်လဲၢ်လံာ်အုၣ်သးလီၤတံၢ်လီၤဆဲး ဒီးလံာ်ခီကီၢ်သ့ၣ်တဖၣ် မ့ၢ်ဝဲ work permit လီၤတံၢ်လီၤဆဲးမးတူၢ်လိာ်သ့န့ၣ်လီၤ. ခီပညီမ့ၢ်တအိၣ်ဒီးလံာ်အုၣ်သးလံာ်ခီကီၢ်ဘၣ်န့ၣ် သထ့ယီမတၤယီန့ၣ် တၢ်ကလိၤကွီၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် ပသ့ၣ်ညါဝဲဒၣ်လၢ အဝဲဒ်စ့ၢ်ကီး ကၠီၣ်တဲၣ်ကီၢ်ပူၤန့ၣ် ဝ့ၢ်ဘီကီးပူၤန့ၣ်နီၤ ကီၢ်ပယီၤမီၢ်သီဝဲဒၢး ခီပညီန့ၣ် လၢပသ့ၣ်ညါဝဲဒၣ်လၢ ပှၤသ့ၣ်ညါလီၤမ့ၢ်နီၤ ကီၢ်ပယီၤမီၢ်သီဝဲဒၢး လၢ မြန်မာသံရုံး ကိးဝဲဒၣ်မ့ၢ်နီၤ အဝဲတကပၤန့ၣ် အဝဲသ့ၣ် ထုးထီၣ်ဘိးဘၣ်ရၤလီၤတ့ၢ်ဝဲဒၣ်ဖဲလၢအပူၤကွံာ် ဖဲလၢဘၣ်ယၤလါ February 15 သီန့ၣ်လံ. ပှၤလၢအအိၣ်ဖဲဝ့ၢ်ပူၤသ့ၣ်တဖၣ်မ့ၢ်ဂ့ၤ လၢအဝဲပှၤလၢအအိၣ်ဖဲ အဝဲဒၣ်ကီၢ်ကၠီၣ်တဲၣ်ပူၤသ့ၣ်တဖၣ်မ့ၢ်နီၤ လၢအ visa ဘူးကလဲၤသ့ၣ်တဖၣ်န့ၣ် မၢကလဲၤပတံထီၣ် visa မ့ၢ်နီၤ ကလဲၤပတံထီၣ်အတၢ်ဝဲလံာ်ပတံထီၣ်နီၤ ဒီး visa န့ၣ် တနံၤန့ၣ်တူၢ်လိာ်ဝဲဒၣ်အဂၤ 400 ဃၣ်ဃၣ်န့ၣ်နီၤ အဝဲသ့ၣ်ဘိးဘၣ်ရၤလီၤတ့ၢ်ဝဲဒၣ်ဖဲအဝဲလါ February 15 သီ 2024 အနံၤလံၤလံန့ၣ်လီၤ. ပှၤလၢအဟဲနုာ်လီၤလၢကီၢ်ကၠီၣ်တဲၣ်ပူၤ မ့ၢ်စိာ်ဃုာ်ဝဲဒီးကီၢ်ပယီၤလံာ်အုၣ်သး ခီပညီန့ၣ်ဒ်သိး လံာ်အုၣ်သးလံာ်ခီကီၢ်လၢအဝဲ ထောက်ခံစာ ဒ်န့ၣ်မ့ၢ်နီၤ ကလဲၤဟးတစိၢ်တလီၢ်တစိၢ်တလီၢ်တဖၣ်န့ၣ်နီၤ မ့ၢ်အိၣ်ဒီးအဝဲပယီၤလံာ်အုၣ်သးတခါခါ လၢရူလၢတံၤတခါခါန့ၣ် ဟဲဟးဟဲ အိၣ်ကဒုသ့ဝဲဒၣ် 14 သီ တလိၣ်ကၠီၤဒီး visa ဘၣ် ဒ်န့ၣ်သ့စ့ၢ်ကီးန့ၣ်နီၤ ကီၢ်ပယီၤအမီၢ်သီဝဲဒၣ် အဝဲအသးယိတပၤတဲဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ကလဲၤ sorry လၢတၢ်ကလဲၤ ဃုဖံးဃုမၤလၢကီၢ်ကၠီၣ်တဲၣ်အပူၤန့ၣ် တဲဝဲဒၣ် ခီပညီပှၤကီၢ်ပယီၤဖိလၢကလဲၤဃုဖံးဃုမၤလၢကီၢ်ကၠီၣ်တဲၣ်အပူၤန့ၣ်နီၤ ကီၢ်ပယီၤဝ့ၢ်တကူၣ်ပူၤ မီၢ်သီရူသ့ၣ်တဖၣ်မ့ၢ်နီၤ ခီပညီဒ်သိး ယိၤမီၢ်သီရူလၢလဲၤအိၣ်လၢဝ့ၢ်တကူၣ်မ့ၢ်ဂ့ၤသ့ၣ်တဖၣ်န့ၣ် လီၤဆီဒၣ်တၢ်ထဲယိၤမီၢ်သီဝဲၤဒၢးအရူန့ၣ် တဲဒၣ်ပှၤလဲၤစိာ်ထီၣ်ဝဲဒၣ် visa လၢကဟဲနုာ်လီၤအိၣ်လၢ ယိၤကီၢ်ပူၤန့ၣ် တနံၤန့ၣ်ထီၣ်ဘးဝဲအဂၤလၢ 1000 ဘျဲၣ်ဃၣ်ဃၣ်လီၤ. ခီပညီန့ၣ် ခဲအံၤပှၤအဲၣ်ဒိးစံၣ်မ့ၢ် ပှၤအဲၣ်ဒိးစံၣ်လီၤဒ်န့ၣ် လၢဝ့ၢ်တကူၣ်ပူၤအမီၢ်သီရူအိၣ်ဒီဒူၣ်လီၤမ့ၢ်နီၤ ဆိကမိၣ်ဒီးဒ်သိးကီၢ် India မီၢ်သီရူဧါ Vietnam Laos ဒီးကွဲးဒၣ်ထံကီၢ်ဒီဒူၣ်မ့ၢ် ASEAN ထံကီၢ်န့ၣ် အိၣ်ဘ့ၣ် 10 10 ဘျဲၣ်လၢ ဖဲန့ၣ်ဘၣ်သးလဲၤစိာ်လီၤလၢ Korea တပၤန့ၣ် နလဲၤစိာ်ထီၣ်ယၤလဲၤစိာ်လီၤ ထဲဒၣ်လၢယိၤကီၢ်မီၢ်သီရူန့ၣ် တနံၤဒီးတနံၤန့ၣ် ပှၤလဲၤလၢ 1000 မ့ၢ်နီၤ ပှၤလဲၤလၢ 1000 စ့ၢ်ကီးအဃိဒီး လၢမီၢ်သီရူဂၤစ့ၢ်ကီးတနီၤ ပှၤလဲၤစိာ်ထီၣ်ဝဲမ့ၢ် လၢကအဲၣ်ဒိးသုးလီၢ်သုးကျဲလဲၤဃုဖံးဃုမၤလဲၤအိၣ်ကဒုဆိလၢထံဂုၤကီၢ်ဂၤဒ်န့ၣ် အိၣ်ဝဲဒၣ်ကဲထီၣ်သးလၢကီၢ်ပယီၤအပူၤန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်လၢဖံးမၤတၢ်သ့ၣ်တဖၣ်လၢဝ့ၢ်ဘီကီးမ့ၢ်ဂ့ၤ ထံဂုၤကီၢ်ဂၤသ့ၣ်တဖၣ်ဒီး မ်ပှၤလၢအအိၣ်ဒီးလံာ်ခီကီၢ်လံာ်အုၣ်သး visa သ့ၣ်တဖၣ်ဒီး ပမ့ၢ်ကွၢ်တၢ်ကပၤဒ်န့ၣ် ပဘၣ်သူဝဲပယီၤလံာ်ခီကီၢ်လီၤ. မ်သနာ်က့လၢသးသမူတၢ်အိၣ်သးအကျဲသနၢၣ်သနၢၣ်ဒီး မ်ပကလဲၤပတံထီၣ်ဆိပာ်စၢၤမ့ၢ်နီၤ ဒီးအဝဲဒၣ်ဒ်သိး ခါဆူညါတၢ်ကီတၢ်ခဲသုတအိၣ်ဒီး ပှၤလၢ တအိၣ်ဘၣ်သ့ၣ်တဖၣ်ဒီး အဝဲန့ၣ်မ့ၢ်တၢ်နာ်တခါစ့ၢ်ကီးလီၤမ့ၢ်နီၤ. လီၤဆီဒၣ်တၢ်ပှၤကညီဖိဒီး လီၤဆီဒၣ်တၢ်တမ့ၢ်လၢအိၣ်နမၢ်ပူၤတ့ၢ်ကိးဂၤဒဲးဘၣ်မ့ၢ်နီၤ. အဃိတၢ်န့ၣ် မ့ၢ်တၢ်နာ်တခါ လၢအဝဲဒၣ်ကဃုဖံးဃုမၤဒီးကကီခဲဝဲ ကဘၣ်လဲၤမၤဃုမၤဘျၣ် လဲၤမၤဃုမၤဘျၣ်ဒီး ပှၤဖီၣ်မ့ၢ်ချုးဒီးမ့ၢ်တၢ်ညီစ့ၢ်ကီးဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်သုးလီၢ်သုးကျဲတခါလၢ အဝဲဒၣ် ပှၤဘၣ်လုၢ်အီၣ်သးသမူတနံၤတနံၤ ခီဖျိထံရူၢ်ကီၢ်သဲးတၢ်အိၣ်သးခဲအံၤ ပယီၤဆီၣ်တနံၤ အဝဲဒၣ်ယိၤတဆီၣ်တနံၤတၢ်လၢတၢ်ဘၣ်စၢၤအဃိန့ၣ်လီၤ. OK ပကလဲၤကဒီးတၢ်ကစီၣ်လီၢ်ခံကတၢၢ်တခါ ဒီပုၢ်ဒီဝဲၢ်နီၤ. အဝဲဒၣ်တၢ်ခါဒီးမ့ၢ်ဒၣ်တၢ်တဲသကိးတၢ်လီၤ လၢဒီပုၢ်ဒီဝဲၢ်အါဂၤအဲၣ်ဒိးသ့ၣ်ညါဝဲဒၣ်လၢ BGF ကပျိးလဲအသးဆူ KNA မ့ၢ်နီၤ. ခီပညီန့ၣ် KNA အဟံးဝဲခီပညီလၢတခါန့ၣ် မ့ၢ်ဝဲဒၣ် Karen National အဝဲ Army တဲဝဲဒၣ်မ့ၢ်နီၤ ကညီဒီကလုာ်သုးမုၢ်ဒိၣ်ဒ်န့ၣ်, ဒီးတၢ်ဂ့ၢ်အီၤဒ်န့ၣ် ကဲထီၣ်သး တကဲထီၣ်သးဒ်န့ၣ် ယတသ့ၣ်ညါလီၤတံၢ်စ့ၢ်ကီးဘၣ် သနာ်က့ဒီး အဝဲယလူၤစဲးမုၢ်စဲးကျိးဒီး အဝဲလၢသမုၣ်သကိးလၢဘၣ်ထွဲဘၣ်နၤလၢခိၣ်နၢ်သ့ၣ်တဖၣ်ဒီး နၢ်ဟူတလံၤတပျၢ်လၢ တၢ်ရဲၣ်တၢ်ကျဲၤဒ်အိၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး တၢ်လီၤတံၢ်လီၤဆဲးအီၤတအိၣ်ဒံးဘၣ်, တၢ်ဘိးဘၣ်ရၤလီၤလၢလံာ်လဲၢ်လဲၢ်အီၤတအိၣ်ဒံးဘၣ်အဃိဒီး ပတဲလီၤတံၢ်လီၤဆဲးအီၤတသ့ဘၣ်. သနာ်က့ဒီး မ့မ့ၢ်လၢ KNA လၢယသ့ၣ်ညါထွဲလၢအအိၣ်လၢကညီတၢ်စံၣ်စိၤတဲစိၤအပူၤအီၤဒ်န့ၣ် ကရၢလၢအဆိကတၢၢ်တဖုန့ၣ် မ့ၢ်ဝဲဒၣ် Karen National Association မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ကညီဒီကလုာ်ကရၢန့ၣ် မ့ၢ်ဝဲဒၣ်ကညီအကလုာ်အဆိကတၢၢ် တၢ်ကရၢကရိတဖု လၢအဂဲၤလိာ်ထံလုၢ်ကီၢ်သဲးလၢပကညီဖိအဂီၢ် မ့ၢ်ဒၣ်ဆိကတၢၢ်လၢဘၣ်တၢ်ဒုးအိၣ်ထီၣ်လၢကီၢ်ပယီၤပူၤန့ၣ် ဖဲ 1947 နံၣ်န့ၣ်မ့ၢ်နီၤ. အဝဲန့ၣ် sorry ဘၣ်တၢ်ဒုးအိၣ်ထီၣ်ဖဲ 1881 နံၣ်န့ၣ် န့ၣ်ပှၤလၢအဒုးအိၣ်ထီၣ်တၢ်ဆိကတၢၢ်တဂၤန့ၣ် မ့ၢ်ဝဲဒၣ် Doctor ထံသၣ်ပၠၣ်မ့ၢ်နီၤ. တၢ်လၢ Doctor ထံသၣ်ပၠၣ်န့ၣ် အဟဲမၤလိဘၣ်တၢ်လၢကီၢ်အမဲရကၤမ့ၢ်နီၤ ခီဖျိလၢအဝဲက့ၤပိာ်ဝဲဒၣ် missionary သ့ၣ်တဖၣ်အခံမ့ၢ်နီၤ ခီဖျိလၢဖဲကီၢ်အဲကလံးလဲၤပၢဝဲဒၣ် ကီၢ်ပယီၤအဆၢကတီၢ်ခါန့ၣ် ပှၤလၢအဝဲလဲၤစိာ်တၢ်သးခုကစီၣ်သ့ၣ်တဖၣ်န့ၣ် အဝဲ တလိၣ်ကိးလၢအမံၤလၢၤဘၣ်မ့ၢ်နီၤ အဝဲသ့ၣ်လဲၤလီၤဃိဂဲၤဖဲန့ၣ်ဒီး ဟဲက့ၤကွၢ်လုၢ်ဖိဝဲဒၣ် Doctor ထံသၣ်ပၠၣ်သ့ၣ်တဖၣ် ဟဲဘၣ်ဖဲန့ၣ်ဆၢကတီၢ်န့ၣ် ပှၤဟဲဒၢးကဘီယူၤတမ့ၢ်ဘၣ်မ့ၢ်နီၤ မ့ၢ်ဒၣ်လၢဟဲမၤလိတၢ်န့ၣ် ဘၣ်လၢ 1800 800 ပှဲၤနံၣ်လၢၤဘၣ် ယနီၣ်ဝဲလၢၤဘၣ်, ပမၤလိဝဲလံာ်ပူၤန့ၣ်ဖးယံာ်လံ, သနာ်က့န့ၣ် ဟဲဒၢးလၢကဘီလီၤမ့ၢ်နီၤ, ဘၣ်ဟဲဒၢးလၢကဘီလီၤ. လၢခံဒီးဖဲ 1881 နံၣ်န့ၣ် ပသ့ၣ်ညါလၢအဝဲဒၣ် Doctor တံသၣ်ပၠၣ်မ့ၢ်နီၤ, အဝဲက့ၤဒုးကရၢကရိထီၣ်ဝဲဒၣ်ကညီ KNA န့ၣ် KNA န့ၣ် အဆိကတၢၢ်မ့ၢ်နီၤ, အဝဲန့ၣ်မ့ၢ်ဒၣ် Karen National Association တဖုန့ၣ် ဘၣ်တၢ်ဒုးအိၣ်ထီၣ်လၢကညီဒီကလုာ်ကရၢအံၤန့ၣ်, အခီပညီအတၢ်တိာ်တၢ်ရဲၣ်တၢ်ကျဲၤန့ၣ် မ့ၢ်ဝဲဒၣ်ဒ်သိးဒီး ကညီဖိသ့ၣ်တဖၣ်န့ၣ် ကဖျါထီၣ်ကလိၣ်ထီၣ်, ဒီးကသ့အိၣ်ဝဲဒၣ်ဒီးမုၢ်ကျိၤဝဲၤကွာ်မ့ၢ်ဂ့ၤ ခီပညီန့ၣ် တၢ်လၢထံကီၢ်တဘ့ၣ်တဘ့ၣ် တၢ်လၢကဒိၣ်ထီၣ်လဲၤထီၣ်န့ၣ် တၢ်အဆိကတၢၢ်န့ၣ် ကဘၣ်မ့ၢ်ဝဲဒၣ်မုၢ်ကျိၤဝဲၤကွာ်လီၤမ့ၢ်နီၤ. စံးပှၤယ့, စံးပှၤယ့မ့ၢ်ဘၣ်ဂီၢ်မးဒီး နသုးသ့ၣ်တဖၣ်ကအိၣ် နဟ့ၣ်တၢ်ဘူးတၢ်လဲလၢထံဖိကီၢ်ဖိဒီးတကန့ၢ် ဒီးကီၢ်တၢ်လဲၤတရံးသး တၢ်လဲၤထီၣ်လဲၤထီတကအိၣ်ဒီး တၢ်ဒိၣ်ထီၣ်ထီထီၣ်အိၣ်စ့ၢ်ကီးမ့ၢ်နီၤ. အဝဲန့ၣ် အဝဲဟ့ၣ်ဝဲတၢ်သိၣ်လိဘၣ်ဃးဝဲဒၣ်လၢ တၢ်ဂ့ၢ်ဝဲန့ၣ်စ့ၢ်ကီး ဘၣ်ဃးလၢမုၢ်ကျိၤဝဲၤကွာ်, ဒီးပသ့ၣ်ညါဒီးတၢ်ခံဂၤတခါန့ၣ် ဘၣ်ဃးဝဲလၢပှၤဂ့ၢ်ဝီတပၤ ပှၤတဝၢတၢ်အိၣ်သးမ့ၢ်ဂ့ၤ, ဒီးတၢ်ဂုၤထီၣ်ပသီထီၣ်အကျိၤအကျဲသ့ၣ်တဖၣ် ဒီးတၢ်ဟ့ၣ်ဝဲဒၣ်တၢ်သိၣ်လိ လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီးနီၢ်ကစၢ်တၢ်ဟူးတၢ်ဂဲၤတၢ်ဂဲၤဆၢထၢၣ်လၢနီၢ်ကစၢ်ခီၣ်သ့ၣ်တဖၣ်လၢ ကညီဖိအကျါ ဒ်သိးကညီဖိသ့ၣ်တဖၣ်န့ၣ် အထိၣ်ဟူအဖံးဘၣ်ခိၣ်ဒီး အဝဲဒၣ်ကတြီဆၢလိာ်သးလၢအမ့ၢ်ဝဲပယီၤကလုာ်ဒိၣ်စိသ့ၣ်တဖၣ်သု ဆီၣ်တံၢ်ဆီၣ်ဘၢပကညီတန့ၢ်အဂီၢ်န့ၣ် အဝဲအိၣ်ဒီးတၢ်တိာ်ဒ်န့ၣ်, ဒီးတၢ်လၢ KNA တၢ်ကရၢကရိန့ၣ် ဘၣ်မ့ၢ်စ့ၢ်ကီးတၢ်ကရၢကရိတဖုလၢအဆိကတၢၢ် လၢဘၣ်တၢ်ဒုးအိၣ်ထီၣ်ဝဲလၢကညီဖိအကျါ လၢကရၢဆိကတၢၢ်, ဒီးမ့ၢ်စ့ၢ်ကီးဝဲကရၢတဖုလၢ အဝဲတၢ်ဂဲၤထံရူၢ်ကီၢ်သဲးအဆိကတၢၢ် တကးဘၣ်လၢကီၢ်ပယီၤဒီတဘ့ၣ်မ့ၢ်ဝဲကရၢတဖုလၢ အဂဲၤဆၢထၢၣ်ဂဲၤဝဲထံရူၢ်ကီၢ်သဲးအဆိကတၢၢ်စ့ၢ်ကီးန့ၣ် ဘၣ်တၢ်သ့ၣ်ညါအီၤလၢကီၢ်ပယီၤဒီတဘ့ၣ်စ့ၢ်ကီးန့ၣ်လီၤ. လၢခံလီၤဒ်န့ၣ် KNA န့ၣ်မ့ၢ်နီၤ ပတဲလၢဖုၣ်န့ၣ် KNA န့ၣ် ဖဲ 1943 န့ၣ် ခီပညီန့ၣ် တၢ်ကရၢကရိလၢ 1881 မ့ၢ်ဧါ, 1943 ယကတဲပၠးဒီပုၢ်ဒီဝဲၢ်လၢအဖုၣ်လီၤမ့ၢ်နီၤ, ဒ်သိးသုနၢ်ပၢၢ်ကစၢ်န့ၣ် 1943 နံၣ်န့ၣ် လၢအဝဲသ့ၣ် KNA တၢ်ကရၢကရိအကျါန့ၣ် အဝဲသ့ၣ်ဒုးအိၣ်ထီၣ်ကဒီးဝဲ တၢ်ကရၢကရိတခါလၢအမ့ၢ်ဝဲဒၣ်ကိးဒၣ် KCAB လၢအမ့ၢ်ဝဲဒၣ် Karen Center Advisory Board မ့ၢ်နီၤ, ကိးဒၣ် board နီၤ, လၢအမ့ၢ်ဝဲဒၣ်ကညီ အဝဲ ပှၤ အဝဲ ကိးဝဲဒၣ်တၢ်ကရၢကရိန့ၣ် အမံၤလၢကညီလီၢ်ခၢၣ်သး ပှၤဟ့ၣ်ကူၣ်ဟ့ၣ်ဖးတၢ်အကရၢသ့ၣ်တဖၣ်မ့ၢ်နီၤ. အခီပညီန့ၣ် အဝဲကညီလီၢ်ခၢၣ်သးပှၤဟ့ၣ်ကူၣ်ဟ့ၣ်ဖးတၢ်ကရၢလၢဘၣ်တၢ်ဒုးအိၣ်ထီၣ်ဝဲဒၣ် KCAB န့ၣ်လၢ KNA အတၢ်ကရၢကရိပူၤဖဲန့ၣ်, ဒီးပှၤလၢအပာ်ထွဲဘၣ်ဃးလၢကရၢသ့ၣ်တဖၣ်န့ၣ် မ့ၢ်ဝဲဒၣ် စီၤစၢ်စံၣ်ဖိ, စီၤဘၣ်မီၤ, ဒီးစီၤသးဒ့တဖၣ်န့ၣ် နုာ်လီၤဝဲ ဒီးအဝဲတၢ်ကရၢကရိဝဲအံၤ, အဝဲတၢ်ကရၢကရိဝဲအံၤ လၢခံလီၤဒ်န့ၣ် ဖဲ 1945 နံၣ်ကဒီး ဆူမဲာ်ညါ အဝဲမဲာ်ညါ 3 နံၣ်န့ၣ် KCAB န့ၣ်မ့ၢ်နီၤ, KCAB န့ၣ် ဘၣ်တၢ်ဆီတလဲက့ၤအီၤဆူ KCO, KCO လၢအမ့ၢ်ဝဲဒၣ် Karen Center Organization အဝဲန့ၣ်မ့ၢ်ဝဲဒၣ်ကညီလီၢ်ခၢၣ်သးကရၢန့ၣ် အဝဲန့ၣ်မ့ၢ်ပှၤလၢအနုာ်လီၤတီခိၣ်ရိၣ်မဲဒီးဟူးဂဲၤဖဲန့ၣ်အီၤဒ်န့ၣ် မ့ၢ်ဝဲဒၣ် အဝဲစီၤသးဒ့နီၤ, စီၤသီဒ့ စီၤသးဒ့နီၤ, ကွဲးဒၣ်ဒီးသရၣ်သးထိ ဒီးစီၤဘးအူကၠံ, ဒီး KCO တၢ်ကရၢကရိတဖုအံၤအီၤဒ်န့ၣ် အဝဲ ခဲ KCO တအိၣ်ဒီဒူၣ်မ့ၢ်နီၤ, ပထံၣ်လၢ Karen Culture Organization သ့ၣ်အိၣ်ယံၤ, ဒီး Karen အိၣ်မဟါ အဝဲ organization မတၤသ့ၣ်အိၣ်ဒီဒူၣ်, ဒီး Karen အိၣ်ဟါအိၣ် Karen မတၤလဲၣ်အိၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် KCO ဖဲ 1945 တဖုအီၤဒ်န့ၣ် မ့ၢ်ဝဲဒၣ် Karen Center မ့ၢ်နီၤ, အဝဲ organization ဒီးလၢခံတၢ်ဂ့ၢ်ဝဲအဖီခိၣ်န့ၣ် အဝဲသ့ၣ်မ့ၢ်စ့ၢ်ကီးဝဲဒၣ် KCO န့ၣ် မ့ၢ်စ့ၢ်ကီးကရၢခိၣ်နၢ်သ့ၣ်တဖၣ်လၢပသ့ၣ်ညါလၢအဝဲသ့ၣ်လဲၤဃ့ထံဃ့ကီၢ်, လဲၤဃ့ဝဲဒၣ်ကညီ လဲၤဃ့ဝဲဒၣ်လၢကညီကီၢ်စဲၣ် ကဂဲၤဆၢထၢၣ်ကညီကီၢ်သးသးန့ၣ်လၢ ကီၢ်အဲကလံးန့ၣ်လီၤ. ပှၤလၢအလဲၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ်စီၤဘးအူကၠံ, စီၤသးဒ့, ဒီးအဝဲကိးဒၣ်စနံၤလူနံၤ, စနံၤလူနံၤ ဒီးစီၤဖိဆ့ၣ်သ့ၣ်တဖၣ်န့ၣ် လဲၤဃုာ်ဝဲ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဒိးန့ၢ်ဘၣ်တၢ်ဆံးစၢ်ဘၣ် တဲလၢဖုၣ်မ့ၢ်နီၤ, အဝဲအဲကလံးပဒိၣ်တဟ့ၣ်ဘၣ်, အဲကလံးပဒိၣ်န့ၣ် ဟ့ၣ်ဒုးဝဲဒၣ်လၢအဝဲဒၣ် အောင်ဆန်း စုပူၤဖဲန့ၣ် ဒီးပတဲကဒီးဝဲဒၣ်ဖဲ အောင်ဆန်း စုပူၤဖဲန့ၣ် အဆၢကတီၢ်အခါဒီး အဝဲဒၣ် အဝဲ အောင်ဆန်း န့ၣ် ဘိးဘၣ်ရၤလီၤဝဲလၢ အဝဲဒိးန့ၢ်ဘၣ်ဝဲကီၢ်, ခွဲးဖဲန့ၣ်ဖဲန့ၣ်ဒီး ပှၤကညီဖိအီၤဒ်န့ၣ် အဝဲ အောင်ဆန်း န့ၣ် တၢ်မၢက့ၤနီၤလီၤထံနီၤလီၤကီၢ်မ့ၢ်ဧါ, အဝဲ မၣ်စူၣ်ကံၤအပၢ်န့ၣ် လီၤကတၢ်မိၢ်လၢအထီထီၣ်အဒ့လၢအဝဲဒၣ် လီၤကတၢ်မိၢ်ထီထီၣ်အဒ့နီၢ်ခွဲသိၣ်ကိးလီၤသးထိၣ်ပှၤန့ၣ် အောင်ဆန်းစုကြည် မၣ်စူၣ်ကံၤအပၢ်န့ၣ် အောင်ဆန်း မ့ၢ်နီၤ, အဝဲန့ၣ် ဟဲက့ၤကၠွလၢပှၤကညီဖိဖီခိၣ်ဒီး အဝဲပကတဲလဲၣ် အဝဲတအဲၣ်ဒိးဝဲဒၣ်လၢ အဝဲ တအဲၣ်ဒိးဟ့ၣ်ဝဲဒၣ်ကလုာ်ဂၤဘၣ်မ့ၢ်နီၤ, အဲၣ်ဒိးဒိၣ်စိဝဲတဖုလီၤ. ဖဲန့ၣ်န့ၣ် ပသ့ၣ်ညါဝဲဒၣ်ဖဲ 1947 နံၣ်န့ၣ် လါ February 3 သီဒီး 7 သီန့ၣ် လါ February 3 သီန့ၣ် ကညီအဝဲတၢ်ကရၢကရိသ့ၣ်တဖၣ်န့ၣ် အကိးအိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်ဂ့ၢ်ဂီၢ်အူလီၤ. ခီပညီန့ၣ် အဝဲသ့ၣ်ကိးဖှိၣ်ဝဲဒၣ်ဂ့ၢ်ဂီၢ်အူအံၤန့ၣ် လၢအဝဲသ့ၣ်ကပာ်ဖှိၣ်ထီၣ်သးဒီးအဝဲသ့ၣ်က လဲၤဃ့ဝဲဒၣ် ကလဲၤဃ့ဝဲထံကီၢ်အံၤလၢ ပယီၤအစုပူၤ လၢတၢ် ပ ကတဲတၢ်ကစုဒုဖိမ့ၢ်နီၤ, တမ့ၢ်တၢ်စုဆူၣ်ကီၢ်တကးဘၣ်, ဒီးအဝဲကလဲၤဃ့ဝဲဖဲန့ၣ် ပကတဲလၢဖုၣ်မ့ၢ်နီၤ. ဖဲန့ၣ်အခါန့ၣ် အဝဲတၢ်ကရၢကရိဖဲ 1947 နံၣ် အဝဲလါ February 3 သီန့ၣ် ဘၣ်တၢ်စးထီၣ်မၤဝဲတၢ်အိၣ်ဖှိၣ်န့ၣ် မၤဝဲဒၣ်တၢ်လီၢ်လၢ ဝ့ၢ်တကူၣ်မ့ၢ် တဲဝဲဒ်န့ၣ်မ့ၢ်နီၤ, မ့ၢ်ဝ့ၢ်တကူၣ်နီၤ. ဒီးဖဲန့ၣ်အခါ ကညီတၢ်ကရၢကရိခဲလၢာ် လၢအမ့ၢ်ဝဲဒၣ် KNA စ့ၢ်ကီးနီၤ, Karen National Association ကညီဒီကလုာ်ကရၢမ့ၢ်ဂ့ၤ, KCO မ့ၢ်ဂ့ၤ, Karen Center Organization မ့ၢ်ဂ့ၤ, ဒီးအဝဲဒၣ် အဝဲ KYO မ့ၢ်ဂ့ၤ, ကညီသးစၢ်ကရၢမ့ၢ်ဂ့ၤမ့ၢ်နီၤ, ဒီး BKNA လၢအမ့ၢ် Buddhist Karen National Association မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် Buddha ကညီကရၢ, Buddha ကညီကရၢ, ဒီးကညီ ပမ့ၢ်တဲလၢ ဖုၣ်န့ၣ် ကညီဘါသီခါကရၢမ့ၢ်နီၤ. ဖဲန့ၣ်န့ၣ် အဝဲဖဲ 1947 နံၣ် လါ February 3 သီ အသ့ၣ်မၤသကိးတၢ်အိၣ်ဖှိၣ် တၢ်တဲသကိးတၢ်ဝံၤလီၤဒ်န့ၣ် တၢ်ဆၢတဲာ်လီၤဝဲဒၣ်ဖဲ 1943 နံၣ် လါ February 5 သီန့ၣ် ဖဲတၢ်အိၣ်ဖှိၣ်န့ၣ်ဝံၤလၢ 7 သီ, ဖဲ 5 သီတနံၤန့ၣ် တၢ်ဆၢတဲာ်လီၤဝဲဒၣ်လၢအမ့ၢ်ဝဲဒၣ် KNU န့ၣ် ဘၣ်တၢ်ဒုးအိၣ်ထီၣ်ဖဲန့ၣ် ကညီဒီကလုာ်စၢဖှိၣ်ကရၢန့ၣ်မ့ၢ်နီၤ. ဒီးဖဲန့ၣ်ဝံၤဆၢကတီၢ်န့ၣ် လၢတၢ်ကလဲၤဃ့ထံဃ့ကီၢ်န့ၣ် ဘၣ်တၢ်စးထီၣ်က့ၤဝဲတပတီၢ်တပတီၢ်, ပကတဲမးဖဲ 1947 နံၣ်ဖဲန့ၣ်အခါန့ၣ်လီၤ. လဲၤဃ့ဝဲမ့ၢ်ဧါ, လဲၤဃ့ဝဲဘၣ်ဆၣ်သနာ်က့ ပယီၤဟ့ၣ်ဧါ ပယီၤတဟ့ၣ်ဘၣ်မ့ၢ်နီၤ. ပယီၤတဲလၢ ပမ့ၢ်တဲတၢ်ကတိၤလၢဖုၣ်န့ၣ် ပယီၤခိၣ်နၢ်သ့ၣ်တဖၣ်ခဲလၢာ်မး တၢ်ခဲလၢာ်န့ၣ် အောင်ဆန်း လီၤမ့ၢ်နီၤ. အောင်ဆန်း န့ၣ် အဝဲတၢ်သးကံၢ်တၢ်သးကါအိၣ်လၢပကညီဖီခိၣ်လီၤ. တၢ်သးလီန့ၣ် တၢ်သးလီန့ၣ် အိၣ်ဒၣ်လၢအဝဲဘၣ်သးဒိၣ်စိဝဲထဲပယီၤတကလုာ်လီၤဒ်န့ၣ်, ဒီးတဲန့ၢ်ကညီဖိလၢသုမ့ၢ်အဲၣ်ဒိးသုထံသုကီၢ်ဒုးလီၤမး တဲလၢဖုၣ်မ့ၢ်နီၤ. ဖဲန့ၣ်ဒီးပကညီဖိန့ၣ် အဝဲကရၢကရိထီၣ်က့ၤဝဲဒၣ် တၢ်ကရၢကရိသ့ၣ်တဖၣ် ဒုးအိၣ်ထီၣ်ဝဲဒၣ် ကာကွယ်ရေး သုးဆိကတၢၢ်တဖု လၢအမ့ၢ်ဝဲ KNDO. ဖဲန့ၣ်အခါန့ၣ် ဘၣ်မနုၤအဃိလဲၣ် KYO နီၤ, KYO န့ၣ် ကရၢကရိ KYO ဒီးဒုးကဲ KNDO ဖဲလၢတၢ် 1947, အဝဲ 47, 48 ဘၢၣ်စၢၤန့ၣ် တၢ်ဘၣ်ဂ့ၤဂူာ်အိၣ်ထီၣ်လၢကညီဖိအကျါစ့ၢ်ကီး. ခီပညီတၢ်ကရၢကရိအကျါန့ၣ် စီၤပၤအူကၠံဒီး မဘစ န့ၣ် အဝဲဟဲက့ၤနုာ်လၢ KYO, မ့မ့ၢ်လၢ ဟါထၢၣ်သၣ်မှ့ဒီးအဝဲတဂၤအီၤဒ်န့ၣ် အဝဲဒ်လၢပယီၤအိၣ်ဘၣ်ယၤ, အဝဲသ့ၣ်တၢ်ပကတဲတၢ်ဘၣ်ဂ့ၤဂူာ်အိၣ်ထီၣ် ဘၣ်ဆၣ်သနာ်က့ စီၤပၤအူကၠံန့ၣ် ကရၢကရိထီၣ်အဝဲဒၣ် KNDO ဒီးကိးဖှိၣ်ဝဲသုးခဲလၢာ်လၢမုၢ်ထီၣ်မုၢ်နုာ်ကညီဖိတၢ်လီၢ်ခဲလၢာ်န့ၣ်, ဖဲလၢလဲၤဃ့ကီၢ်ခါန့ၣ် လဲၤဃ့ဝဲန့ၣ် တမ့ၢ်ဃ့ ธรรมดา ဝဲမ့ၢ်နီၤ, ဃ့ဝဲဒၣ်တံၤကိတံၤညါ, တနံၤအံၤယတတဲပၠးသုခဲလၢာ်လၢၤဘၣ်, တဲတကဲလၢၤဘၣ်မ့ၢ်နီၤ, သုအဝဲတဲပၠးသုလၢအဖုၣ်လီၤ လၢ KNA တၢ်ဂ့ၢ်စးထီၣ်လီၤမ့ၢ်နီၤ, KNA တဖု, လီၤဒုဒီးအဝဲန့ၣ် အဝဲပကတဲလဲၣ် တံၤကိတံၤလီၤတၢ် တၢ်လီၢ်ဟီၣ်ကဝီၤန့ၣ် ဒီဒူၣ်ဝဲ ပၣ်ဃုာ်ဖဲလဲၣ်, ပယီၤတၢ်တူၢ်ဆူတကဲအံၤဘၣ်မ့ၢ်နီၤ, လၢဖဲန့ၣ်ဒီး ပကတဲတၢ်ဘၣ်ဂ့ၤဂူာ်စးထီၣ်ဝဲဒၣ်နီၤ, တၢ်ဘၣ်ဂ့ၤဂူာ်စးထီၣ်ဝဲဒၣ်န့ၣ် ဖဲအဝဲဒၣ် ဖဲန့ၣ် KNDO သုးနီၤ, 1949 နံၣ်နီၤ, အဝဲဖဲ 1947 နံၣ် အဝဲလါ January 10, sorry, လါ June မ့ၢ်နီၤ, လါ July နီၤ, 1947 နံၣ် လါ July ဟီမ့ၢ် July ဘၣ်ယၤနီၤ, လါ July 16 သီန့ၣ် KNDO န့ၣ် ဘၣ်တၢ်စးထီၣ်ကရၢကရိဖဲန့ၣ်, ဒီးဖဲ 1949 နံၣ်နီၤ, 1949 အဝဲဒၣ် အဝဲ လါ February 31 သီမ့ၢ်နီၤ, January 31 သီ sorry, အဝဲဘၣ် January 16 သီနီၤ, 1949 January 16 သီနီၤ KNDO ဘၣ်တၢ်ကရၢကရိထီၣ်, တဲလၢအဖုၣ်လီၤ ဒီပုၢ်ဒီဝဲၢ် sorry နီၤ မ့ၢ်ကမၣ်မ့ၢ်နီၤ, အဝဲယဖးလံာ်မုၢ်ကတလီၤတံၢ်ယဘၣ်ဝဲန့ၣ်, ဖဲ 1949 နံၣ်နီၤ အဝဲပသ့ၣ်ညါဝဲဒၣ်လၢ လါ January 31 သီန့ၣ် အဝဲဒၣ်ဂီၤခီ 6 နၣ်ရံၣ်န့ၣ်, ဂီၤခီ 6 နၣ်ရံၣ်ဖဲန့ၣ် အဝဲ KNDO ဒီး ပယီၤသုးလၢအမ့ၢ်ဝဲဒၣ် ဖဆပလ အသုး, ဖဆပလ အသုးလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အဝဲပယီၤသုး အသုးပၢၤကီၢ်သုး သုးရ့ၣ် 21 န့ၣ် တၢ်စးထီၣ်ခးလီၤသးကဲထီၣ်ဝဲဖဲန့ၣ်န့ၣ်လီၤ. ဒီးဖဲန့ၣ်အခါန့ၣ် ပှၤလၢအကဲဝဲကီၢ်ခိၣ်န့ၣ် ပသ့ၣ်ညါလၢအမ့ၢ်ဝဲဒၣ် စီၤဘးအူကၠံလီၤ. ပှၤတီခိၣ်ရိၣ်မဲက့ၤတၢ်န့ၣ်မ့ၢ်နီၤ, စီၤဘးအူကၠံ ဖဲန့ၣ်အခါန့ၣ် မဘစ န့ၣ် အဝဲအိၣ်ဘှံးဒီး အဝဲဒၣ် မ့မ့ၢ်လၢပှၤကဲဝဲသုးခိၣ်ကျၢၢ်န့ၣ် မ့ၢ်ဝဲဒၣ်သုးခိၣ်ကျၢၢ်စဲခ့မ့ၢ်နီၤ, အဝဲန့ၣ်ဖဲန့ၣ်ဒီး ပကတဲမးလၢကညီတၢ်ပၢၢ်ဆၢန့ၣ် တၢ်ဘၣ်ဂုၤကစးထီၣ်ဖဲန့ၣ်, လၢခံတပတီၢ်မးတပတီၢ်ဒီး ကညီဖိန့ၣ် သုးန့ၣ်အိၣ်တၢ်လီၢ်အါတီၤမ့ၢ်နီၤ, သုးန့ၣ်အိၣ်တၢ်လီၢ်လီၤပြံလီၤပြါထီၣ်က့ၤ ခီပညီန့ၣ် လၢထံထၣ်စွ့ဒီးဟီၣ်ကဝီၤအိၣ်, လၢအဝဲပကိတပၤအိၣ် ဒီးလၢသထူၣ်ပၢ်အိၣ်, ဒီးဟဲထီၣ်ဒါလၢတီနီၣ်တပၤဒီးသုးအိၣ်ဒီး သုးန့ၣ်ပှၤကိးဖှိၣ်ခဲလၢာ်လီၤဒ်န့ၣ်, ကညီဂုၤအသးကရၢအံၤန့ၣ် လၢခံန့ၣ် ဘၣ်တၢ်ဒုးအိၣ်ထီၣ်က့ၤဆီတလဲက့ၤဝဲဒၣ်လၢ အဝဲဒၣ်ပကတဲယၤလဲၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA နီၤ, အဝဲန့ၣ်ဖဲန့ၣ် အဝဲလၢကီၢ်သူလ့ၤဒီတဘ့ၣ်ပူၤန့ၣ် KNLA န့ၣ် ဘၣ်တၢ်စးထီၣ်ဝဲဖဲန့ၣ်နီၤ, အဝဲဒၣ်ဖဲန့ၣ် ပသ့ၣ်ညါလၢ အဝဲဂုၤအသးဝံၤလီၤဒ်န့ၣ် ဖဲန့ၣ်အခါန့ၣ် ဖဲ 1949 ခါန့ၣ် အဝဲကီၢ်သူလ့ၤအရေးခ့လီၤ. ကီၢ်ပယီၤဒီတဘ့ၣ်န့ၣ် ပှၤသ့ၣ်ညါလၢကီၢ်သူလ့ၤသုး ကီၢ်သူလ့ၤသုးလီၤမ့ၢ်နီၤ KNLA န့ၣ်, ဒီးလၢခံဒီး KNLA န့ၣ် အိၣ်ထီၣ်တပတီၢ်ဝံၤတပတီၢ်ဒီး ပမ့ၢ်တဲလၢခံခါဆၢကတီၢ်ခဲ လီၤပြံလီၤပြါ လီၤပြံလီၤပြါတစိၤဘၣ်တစိၤ ဖဲသုးခိၣ်ကျၢၢ်ဘိးမၠးအစိၤန့ၣ် ပကတဲမးလၢ အဝဲ ဖဲန့ၣ်ဒီး တၢ်လီၢ်သ့ၣ်တဖၣ်လီၤပျံၤလီၤဖုးဝံၤဒီး က့ၤကဒါလၢဆၢကတီၢ်ခဲအံၤဒီး တၢ်က့ၤဃူက့ၤဖိးထီၣ်က့ၤန့ၣ်လီၤ. လၢဒီးအဝဲ BGF တပၤအတၢ်ဟးက့ၤက့ၤခဲအံၤဒ်န့ၣ် BGF ဒ်န့ၣ် အဝဲဟးထီၣ်ဝဲဒၣ်လၢ DKBA ဒုးအိၣ်ဖျဲၣ်ထီၣ်ကဒါက့ၤအီၤမ့ၢ်နီၤ. အခီပညီန့ၣ် DKBA အီၤဒ်န့ၣ် အဝဲခွဲးထွဲအံၤဒီး KNLA, KNU KNLA ဒီးမ့မ့ၢ်လၢ BGF န့ၣ် အဝဲခွဲးထွဲထီၣ်ကဒါက့ၤလၢ DKBA အစုပူၤအဃိသတးဒီး အခဲအံၤလၢအသ့ၣ်တၢ်က့ၤပာ်ဖှိၣ်သးခဲအံၤဒ်န့ၣ် တၢ်ကစီၣ်ဃုထီၣ်ဝဲဒၣ်လၢတၢ်ကဒုးအိၣ်ထီၣ်က့ၤအီၤလၢ KNA အီၤဒ်န့ၣ် အဝဲန့ၣ်မ့ၢ်ဝဲဒၣ် Karen National Army တကပၤအီၤ, အဝဲန့ၣ်မ့မ့ၢ်လၢ KNA လၢအဝဲတခါန့ၣ် အိၣ်ပာ်လၢတၢ်လီၤစၢၤလီၤသွဲၣ်အဖးယံာ်လံဖးကၢၢ်လံမ့ၢ်နီၤ. အဃိသတးန့ၣ်အီၤဒ်န့ၣ် သုတမ့ၢ်တၢ်အသီသ့ၣ်တဖၣ်ဟဲဒီး တၢ်လီၢ်လံၤသ့ၣ်တဖၣ် ပသုတသးပ့ၤနီၣ်တဂ့ၤယၤန့ၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ. ဒီးဒ်လဲၣ်ဒ်လဲၣ် KNA အီၤဒ်န့ၣ် တၢ်ကစီၣ်တလဲတစီတလဲတခါဒ် ယနၢ်ဟူယတသ့ၣ်ညါလီၤတံၢ်ယဲဘၣ် ယနၢ်ဟူလၢဒီပုၢ်ဒီဝဲၢ်အါဂၤတဲလီၤမ့ၢ်နီၤ. သနာ်က့လၢယနၢ်ဟူယသ့ၣ်ညါထွဲဒီး KNA ဒီးအိၣ်ပာ်ဒ်တဲတ့ၢ်မုၢ်ကီးအသိးန့ၣ်လီၤမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ ပှၤကညီဖိမ့ၢ်က့ၤအိၣ်အံၤတဖုဃီတဒူၣ်ဃီန့ၣ် ခီပညီန့ၣ် အဂံၢ်ဆူၣ်ဘါဆူၣ်တစဲးမ့ၢ်နီၤ. မ့ၢ်အိၣ်လၢပြံလၢပြါသးဒ်အံၤလီၤဒ်န့ၣ် တၢ်ဖုအါတၢ်ကြါအီၤလီၤန့ၣ် အဝဲဒၣ်ပကတဲလဲၣ် သ့ၣ်လၣ်န့ၣ် အဝဲဃၢထလၢန့ၣ် အဘျုးတအိၣ်လၢသ့ၣ်မိၢ်ပှၢ်အဂီၢ်ယံၤဘၣ်မ့ၢ်နီၤ. မ့ၢ်အိၣ်ဒၣ်တပူၤဃီတထၢဃီန့ၣ် တဲဒိ နဆၢတဲာ်တၢ်န့ၣ်ညီ နမၤတၢ်န့ၣ်ညီစ့ၢ်ကီးလီၤမ့ၢ်နီၤ. မ့ၢ်အိၣ်အဒူၣ်ဖၢထၢမ့ၢ်အါလီၤဒ်န့ၣ် နတၢ်ထံၣ်ယတၢ်ထံၣ်လီၤဒ်န့ၣ် အဝဲတလဲၤသးလၢအဂ့ၢ်ဝီမ့ၢ်နီၤ. တၢ်ခဲလၢာ်ဒီးတၢ်ဃူတၢ်ဖိးမ့ၢ်အိၣ်န့ၣ် မ့ၢ်တၢ်လၢအဂ့ၤလီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲကွၢ်လၢခါလၢကဟဲတၢ်အိၣ်သးလီၤမ့ၢ်နီၤ. အဝဲန့ၣ်ဒီး ယတသ့ၣ်ညါစ့ၢ်ကီးလီၤတံၢ်ဘၣ်နီၤ လၢအဝဲဒၣ် BGF ကပျိာ်လဲသးလၢ KNA တခါအံၤဒ်န့ၣ် ပကခိးကွၢ်စးလၢတၢ်ရဲၣ်တၢ်ကျဲၤလၢကဟဲသးဒ်လဲၣ်အီၤဒီး ကအိၣ်သးဒ်လဲၣ်အီၤဒီး တၢ်မ့ၢ်ဃူတဃူလၢကလံၤကျါလံလၢဘၣ်မ့ၢ်နီၤ. သနာ်က့ KNA လၢယစဲပၠးဒီပုၢ်ဒီဝဲၢ်တခါအံၤဒ်န့ၣ် အဝဲမ့ၢ်ဝဲဒၣ် ကညီတၢ်ကရၢကရိအဆိကတၢၢ်လၢကညီဖိအကျါမ့ၢ်နီၤ. ပမ့ၢ်တဲလၢအဂ့ၢ်န့ၣ် ဖးထီညါဒီပုၢ်ဒီဝဲၢ်မ့ၢ်နီၤ. ပတဲထဲန့ၣ်ဘၣ်လီၤ. သနာ်က့ တၢ်စးလၢကညီဖိတၢ်ဂဲၤထံဂဲၤကီၢ်တုၤလၢမုၢ်မဆါတနံၤအံၤန့ၣ် ခိၣ်နၢ်ဂ့ၤဂ့ၤတဂ့ၤဂ့ၤ ကမျၢၢ်ဂ့ၤဂ့ၤတဂ့ၤဂ့ၤန့ၣ် ဘၣ်သံလၢမီၤစိရိၤတဖၣ်အဃိန့ၣ် ဘၣ်ဟ့ၣ်လီၤက့ၤသးသမူ ကလုာ်ကလုာ်ကဒဲဒဲတဘၣ်ဒုးက့ၤလိာ်သးအိၣ်ယံၤ ဒီးတၢ်ကွဲန့ၢ်လၢန့ၢ်အဖီခိၣ်ဒီးမ့ၢ်ယံၤ တၢ်ထံၣ်တၢ်သးလီၤဘှံးအဖီခိၣ်ဒီးတၢ်သုးလီၢ်သုးကျဲလၢလီၢ်ယံၤသ့ၣ်တဖၣ်ဒီးအိၣ်ယံၤ တၢ်သ့ၣ်တဖၣ်န့ၣ်အိၣ်ဒီးမ့ၢ်နီၤ. ယဆိကမိၣ်ကညီဖိလၢအမ့ၢ်မ့ၢ်ကညီဖိလၢအစဲးနီၣ်သ့ၣ်တဖၣ်န့ၣ်လၢ အဘူးအတံၢ်အသွံၣ်ထံအညၣ်ကျါ မ့ၢ်အိၣ်အါဖံဖုလၢပျၢၤဒီး ပှၤလၢတမၤဘူးတ့ၢ်တၢ်ပၢၢ်ဆၢဘၣ်ဒီး အဂၤ 100 အဂၤ 1000 မးကအိၣ်မးတဂၤလီၤ. ယဆိကမိၣ်အါတက့ၢ်လၢကမၤတ့ၢ်လီၤမ့ၢ်နီၤ. တနီၤနီၤဒီးကသံဝဲလၢဒုၣ်ဒါအိၣ် တနီၤနီၤလၢတၢ်ထံၣ်ကမၣ်လိာ်သးကဒဲဒဲဒီးက့ၤဘၣ်သံဘၣ်ဝီအိၣ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤ ပကညီဖိန့ၣ် ပသုတသးပ့ၤနီၣ်ဝဲဒၣ်ပထူပထံး ဒီးပခိၣ်ပနၢ်တၢ်ရဲၣ်လီၤကျဲၤလီၤန့ၢ်ပှၤ တၢ်ဟဲလီၤစၢၤလီၤသွဲၣ်သ့ၣ်တဖၣ်လၢပတၢ်အိၣ်သးကရၢကရိသ့ၣ်တဖၣ်တဂ့ၤနီၤ. ယဆိကမိၣ်တၢ်သ့ၣ်တဖၣ်န့ၣ် ပဘၣ်ဂုာ်ကျဲးစၢးဖးအါထီၣ်မး ဃုသ့ၣ်ညါပှၤလၢအသူၣ်ဆူၣ်သးစဲလီၤမ့ၢ်နီၤ. သုတမ့ၢ်တၢ်လၢအသီသ့ၣ်တဖၣ်ဒီး အဝဲလဲၤသးဒီးတၢ်လီၢ်လံၤသ့ၣ်တဖၣ်သးပ့ၤနီၣ်တဂ့ၤ. အဝဲတၢ်လၢတၢ်ကတိၤဒိဝဲပယီၤဖိတဲဝဲ စဲးအီပျ့ၢ်စ့စိၤဒီးတၢ်ဖိကံဝဲမ့ၢ်နီၤ. တၢ်လၢတၢ်ဖိတၢ်လံၤလၢအဒ့လီၢ်လံၤန့ၣ် တဘျီတခီၣ်န့ၣ် ပဆိကမိၣ်လၢလုၢ်ပှ့ၤတအိၣ်ဘၣ်သနာ်က့န့ၣ် တၢ်လၢသ့ၣ်သးယံာ်ဒီးနံၣ်ယံာ်အီၤန့ၣ် အလုၢ်အပှ့ၤဒိၣ်န့ၢ်ဒံးတၢ်အသီသ့ၣ်တဖၣ်လီၤမ့ၢ်နီၤ. အဃိတၢ်န့ၣ် Okay ဒ်လဲၣ်ဒ်လဲၣ် ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်အိၣ်လီၤတိၢ်လီၤဆီလၢအဂုၤအဂၤတမံၤမံၤဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်ဟါနၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးကိးဂၤဒဲးမ့ၢ်နီၤ.